ဂီၤနံၤဟါလၢအဂ့ၤ ကီၢ်သူလ့ၤထံဖိကီၢ်ဖိကိးနီၢ်ဂၤဒဲး, ဆၢဂ့ၤဆၢဝါဘၣ်သုကိးနီၢ်ဂၤဒဲးလၢဟါဆၢကတီၢ် ဟါတၢ်ရဲၣ်တၢ်ကျဲၤတဘျီညါအံၤ ပဝဲဒၣ်သ့ၣ်တဖၣ်ကိးနီၢ်ဂၤဒဲး ပချုးန့ၢ်ကဒီးတၢ်ခွဲးတၢ်ယာ်ဖးဒိၣ်တခါလၢပကမၤသကိးဘၣ်တၢ်လၢထံကီၢ်ပှၤကလုာ်တၢ်ဖံးတၢ်မၤန့ၣ်လီၤ. လၢတၢ်သူၣ်ထီၣ်ကညီဒီကလုာ်အဘူၣ်အတီၢ်, ဒီးတၢ်သူၣ်ထီၣ်ပထံသဘျ့ကီၢ်သဘျ့, ဒီးပဂိၢ်ဒီးတၢ်စံၣ်ညီၣ်ပၢလီၤသးလၢကီၢ်သူလ့ၤတဘ့ၣ်ကန့ၢ်အဂီၢ်န့ၣ်, တၢ်လၢအမၤတံာ်တာ်ပှၤထီဘိန့ၣ်မ့ၢ်ဝဲဒၣ်သုးမီၤစိရိၤ ဒီးကယဲၢ်မ့ၢ်မီၤစိရိၤသ့ၣ်တဖၣ်လၢအမၤဆူၣ်မၤစိးပှၤအတြီဃာ်ပကျဲသ့ၣ်တဖၣ်န့ၣ်လီၤ. အဃိသတးဒီးအလီၢ်အိၣ်လၢပကဘၣ်ဒုးလီၤပျီၢ် ဒုးလီၤပှီၢ်အဝဲသ့ၣ်တဖၣ်ဝံၤမးဒီးပသူၣ်ထီၣ်ပထံသဘျ့ကီၢ်သဘျ့ကီၢ်သူလ့ၤကန့ၢ်ဝဲဒၣ်န့ၣ်လီၤ. လၢတၢ်အံၤအဖီခိၣ်ဒီး ပအိၣ်ဒီးတၢ်ဂဲၤလိာ်ဝဲဒၣ်တၢ်ဒုးသ့ၣ်တဖၣ်လၢအအိၣ်ဝဲဒၣ်ဒီးအမဲာ်သၣ် တဘျုးခါညါလၢအမ့ၢ်ဝဲဒၣ်ထံရူၢ်ကီၢ်သဲးမ့ၢ်ဂ့ၤ, ဒီးဒုးယၤဂ့ၢ်ဝီတၢ်ဒုးရဲၣ်ကျဲၤသ့ၣ်တဖၣ်မ့ၢ်ဂ့ၤ, မီၢ်သီမီၢ်လါအတၢ်ရ့လိာ်မုာ်လိာ်ဒီးတၢ်ဖံးသကိးမၤသကိးတၢ်အကျဲသ့ၣ်တဖၣ်မ့ၢ်ဂ့ၤ, တၢ်မၤတံာ်တာ်ကွံာ်အဝဲသ့ၣ်တဖၣ် မုၢ်ကျိၤဝဲၤကွာ်အတၢ်ဟဲနုာ်အကျဲသ့ၣ်တဖၣ်ခဲလၢာ်ခဲဆ့မ့ၢ်ဂ့ၤ, ဒီးဃုာ်ဒီးထံဖိကီၢ်ဖိကမျၢၢ်သ့ၣ်တဖၣ်အတၢ်ဟူးတၢ်ဂဲၤလၢအထီဒါဝဲသုးမီၤစိရိၤ ဒီးကယဲၢ်မ့ၢ်မီၤစိရိၤအတၢ်ဖံးတၢ်မၤသ့ၣ်တဖၣ်ခဲလၢာ်, တၢ်သ့ၣ်တဖၣ်အံၤခဲလၢာ်ခဲဆ့ပဘၣ်ပာ်ဖှိၣ်ဒီးမၤသကိးအီၤဒ်န့ၣ်လီၤ. လၢတၢ်ဟူးဂဲၤဒ်အံၤအကျါန့ၣ် လီၤဆီဒၣ်တၢ်ဒုးယၤရဲၣ်ကျဲၤတၢ်ဖံးတၢ်မၤတခါန့ၣ် မ့ၢ်ဝဲဒၣ်တၢ်လၢသုးမီၤစိရိၤသ့ၣ်တဖၣ် ဘၣ်ဒိဘၣ်ထံးအဝဲသ့ၣ်တဖၣ်အါကတၢၢ် ဒီးအဝဲသ့ၣ်ပျံၤဝဲဒိၣ်ကတၢၢ်န့ၣ်လီၤ. အဃိသတးဒီးလၢမုၢ်မဆါတနံၤညါအံၤ လီၤဆီဒၣ်တၢ်လၢတၢ်ဒုးလီၤပှီၢ်သုးမီၤစိရိၤအဆၢကတီၢ်အံၤန့ၣ် လီၤဆီဒၣ်တၢ်ဖဲသုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ, 2 နံၣ်ဒီး 3 နံၣ်အပူၤ လီၤဆီဒၣ်တၢ်ဖဲ 2023 လါ October လၢအမ့ၢ် 1027 operation ကဲထီၣ်ဝံၤအလီၢ်ခံန့ၣ် အဝဲသ့ၣ်တဖၣ်တူၢ်ဘၣ်ဝဲဒၣ်ဆူၣ်ဆူၣ်ကလဲာ်, ဒီးဟီၣ်ကဝီၤသ့ၣ်တဖၣ်လီၤမၢ်ဝဲဒၣ်အါထီၣ်အါထီၣ်, လီၤဆီဒၣ်တၢ်ကီၢ်ဆၢအတၢ်ဟဲနုာ်အကျိၤအကျဲသ့ၣ်တဖၣ်တံာ်တာ်ကွံာ်ဝဲဒၣ်လီၤဆီဒၣ်တၢ်လၢတရူးကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ဒီးတုၤဃီၤဝဲဒၣ်ဆူ 2024 လၢပဝဲဒၣ်သ့ၣ်တဖၣ်ပဟီၣ်ကဝီၤပူၤ လီၤဆီဒၣ်တၢ်ရၤမတံ တြဲၤသ့ၣ်တဖၣ်မ့ၢ်ဂ့ၤ, ဒီးကီၢ်ဆၢအတၢ်ဟဲနုာ်သ့ၣ်တဖၣ်မ့ၢ် တၢ်ဘၣ်တၢ်မၤတံာ်တာ်ကွံာ်အဃိသတးဒီး ပမ့ၢ်ကွၢ်ဆၢကတီၢ်ခဲအံၤ အဝဲဒၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒိၣ်ဒိၣ်ကလဲာ်, ဒီးလၢမုၢ်ကျိၤဝဲၤကွာ်န့ၣ် အဝဲဒၣ်သ့ၣ်တဖၣ်တၢ်ဟဲနုာ်အကျဲသ့ၣ်တဖၣ်စှၤလီၤစှၤလီၤ, မုၢ်ကျိၤဝဲၤကွာ်အတၢ်ဖံးတၢ်မၤသ့ၣ်တဖၣ်တလဲၤဘၣ်လီၢ်ဘၣ်စးလၢၤဘၣ်, ဒီးစ့အပှ့ၤလီၤ, ဒီးပမ့ၢ်ကွၢ်ဆၢကတီၢ်ခဲအံၤန့ၣ် တၢ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်မ့ၢ်တၢ်လၢအဃံးအကီဒိၣ်ကတၢၢ်န့ၣ်လီၤ. နာ်က့ဒီးလၢ ပဟံးန့ၢ်ကွံာ်ဝဲဒၣ် ရၤမတံဝ့ၢ်လၢတစိၢ်တလီၢ်ဆၢကတီၢ်အံၤ, ဒီးပမ့ၢ်ကွၢ်ကဒါက့ၤဒီးပအိၣ်ဒီးတၢ်ကီတၢ်ခဲသ့ၣ်တဖၣ်, နာ်က့ဒီးပတၢ်ကီတၢ်ခဲသ့ၣ်တဖၣ်န့ၣ် ပနာ်လၢပဘှါဆှၢကန့ၢ်သပှၢ်ကတၢၢ်လီၤ. လၢမုၢ်မဆါတနံၤညါတၢ်လၢပဘၣ်ကွၢ်ဆၢၣ်မဲာ်န့ၣ်မ့ၢ်ဝဲဒၣ် ဒ်သိးလၢရၤမတံဝ့ၢ်အသုတလီၤကွံာ်ဆူ SAC အစုပူၤတဂ့ၤအဂီၢ်န့ၣ် SAC ပှၤတီခိၣ်ရိၣ်မဲတၢ်ခံဂၤတဂၤ လၢအမ့ၢ်ဝဲဒၣ် သုးရိၣ်မဲခိၣ်ကျၢၢ်ခံဂၤတဂၤ တီခိၣ်ရိၣ်မဲဝဲဒၣ်ဝဲဒၣ်လၢ Operation အောင်ဇေယျ ခဲအံၤန့ၣ်, ဒီးအဝဲသ့ၣ်တဖၣ်မုၢ်လၢ်ဝဲဒၣ်လၢ 4 သီအတီၢ်ပူၤန့ၣ် ကမၤန့ၢ်က့ၤ ဝ့ၢ်ရၤမတံလၢအဆိအချ့န့ၣ်လီၤ. နာ်က့ဒီးဆၢကတီၢ်ခဲအံၤ ပတစးထီၣ်ဘၣ်အံၤ ပ campaign ဒံးဘၣ်, ထဲလၢဒၣ်လၢပဂုာ်ကျဲးစၢးတြီထီဒါဝဲဒၣ်လၢပသုးမုၢ်သံၣ်ဘိသ့ၣ်တဖၣ်လၢတၢ်သူၣ်ဆူၣ်သးဂဲၤအဃိသတးဒီး တၢ်တူၢ်ဆါကီၢ်ဆါအဃိသတးဒီး အသီ 40 နာ်က့ အဝဲသ့ၣ် တိဝဲတဖျိဘၣ်, အသီ 50 ပလဲၤထီၣ် 50 60 လံ, ဒီးတၢ်စုလီၤခဲအံၤဆၢကတီၢ်ဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါမးန့ၣ်လီၤ. နာ်က့ဒီးအဝဲသ့ၣ်ပာ်လီၤသးကျၢၤမုဆူလၢဒ်လဲၣ်ဂ့ၤဒ်လဲၣ်ဂ့ၤ ကမၤန့ၢ်က့ၤဝဲဒၣ် ဝ့ၢ်ရၤမတံတုန့ၣ် မ့ၢ်တၢ်လၢအဝဲသ့ၣ်တဖၣ်တၢ်မၤတံာ်တာ်ကွံာ်အတၢ်ဟဲနုာ်အကျဲတကးဘၣ်, မ့ၢ်တၢ်လၢအဘၣ်ဒိဘၣ်ထံးက့ၤအဝဲသ့ၣ်အသူးသ့ၣ်လၤကပီၤ, ဝ့ၢ်ရၤမတံတလီၤဂာ်ဒီးဝ့ၢ်ဂုၤဂၤသ့ၣ်တဖၣ်လၢအအိၣ်လၢကီၢ်ဆၢဘၣ်, အိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်သၣ်အဖီလာ် ဘၣ်တၢ်ကွၢ်တံၢ်အီၤခဲလၢာ်ခဲဆ့ ထံရူၢ်ကီၢ်သဲးမ့ၢ်ဂ့ၤ, မီၢ်သီမီၢ်လါအကျဲသ့ၣ်တဖၣ်မ့ၢ်ဂ့ၤ, ဒီးတၢ်ခဲလၢာ်ခဲဆ့န့ၣ် ဘၣ်ထွဲဒီးတၢ်လၢတၢ်လီၢ်တခါအံၤအဃိသတးဒီး အဝဲသ့ၣ်ဂုာ်ကျဲးစၢးဝဲတသ့ဖဲသ့တုမၤန့ၢ်က့ၤဝဲဒၣ်န့ၣ်လီၤ. နာ်က့ဒီးပဝဲဒၣ်သ့ၣ်တဖၣ် ပပျဲအီၤတသ့ဘၣ်. ပကဆီၣ်သဖိကွံာ်, ပကဆီၣ်မၤလီၤဟးဂီၤကွံာ်ဝဲသ့ၣ်တဖၣ် အဒုးယၤရဲၣ်ကျဲၤသ့ၣ်တဖၣ်ခဲလၢာ်ခဲဆ့ အဃိသတးဒီးလိၣ်ဘၣ်ဝဲဒၣ်လၢ ကျိၣ်စ့တၢ်မၤစၢၤဆီၣ်ထွဲလၢပကဆဲးဒုးသကိးတၢ်ဆူမဲာ်ညါ, ပမၤလီၤပှီၢ်မ့ၢ်န့ၢ်ဝဲန့ၣ်ဒီး ပကဟံးန့ၢ်ကွံာ်ဝဲတၢ်လီၢ်တၢ်ကျဲသ့ၣ်တဖၣ်လၢအဘၣ်ထွဲဒီး ကီၢ်ဆၢတၢ်ဟဲနုာ်လၢအမ့ၢ်ဝဲဒၣ်တနံၣ်မ့ၢ်ဝဲဒၣ် dollar billion 2 billion တခါအံၤန့ၣ် ပကမၤန့ၢ်က့ၤဝဲဒၣ်လၢပစုပူၤ, ဒီးတၢ်တခါအံၤမ့ၢ်ဝဲဒၣ်တၢ်တိာ်ကျဲၤတၢ်ဖံးတၢ်မၤသ့ၣ်တဖၣ်လၢပကဘၣ်မၤန့ၢ်က့ၤအီၤလၢအဆိအချ့န့ၣ်လီၤ. အဃိသတးဒီးလၢတၢ်အံၤပကမၤန့ၢ်က့ၤအီၤအဂီၢ်န့ၣ် တၢတခါ ပကဘၣ်မၤလီၤပှီၢ်ကွံာ်အဝဲသ့ၣ်အတၢ်ဒုးယၤရဲၣ်ကျဲၤလၢအမ့ၢ်ဝဲဒၣ် Operation အောင်ဇေယျ တုၤအလီၤကလဲကွံာ် ဝံၤမးဒီးပကဘၣ်ခါထီၣ်ပခီၣ်ခါဆူမဲာ်ညါန့ၣ်လီၤ. ပခါထီၣ်ပခီၣ်ခါဆူမဲာ်ညါမ့ၢ်န့ၢ်အသီတပတီၢ်ခီဒု ကီၢ်ရ့ၣ်သုးက့သ့ၣ်တဖၣ်လၢအိၣ်ဝဲဒၣ်လၢတၢ်မဲာ်ညါသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်လၢကလံၤထံးသ့ၣ်တဖၣ်မ့ၢ်ဂ့ၤန့ၣ် ပဝဲဒၣ်သ့ၣ်တဖၣ်ပယူာ်ဃီပစုကန့ၢ်ဝဲဒၣ်, ဒီးတၢ်ဒုးအမဲာ်သၣ်န့ၣ် ပမၤလဲၢ်ထီၣ် ဒီးပမၤဟံးန့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ်ကန့ၢ်အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ် အဝဲမ့ၢ်တၢ်လၢပသမၢတသ့ဘၣ်. အဃိသတးဒီးမုၢ်မဆါတနံၤညါအံၤ ပကတဲဒၣ်ဖုၣ်ဖုၣ်ဖိလၢ မ့ၢ်ဝဲဒၣ် သုးမီၤစိရိၤတဖုကိးသတြီထီၣ်ဝဲဒၣ်လၢထံကီၢ်အပတီၢ် မ့ၢ်ဝဲဒၣ် Operation အောင်ဇေယျ ဒ်န့ၣ်အသိးပဝဲဒၣ်လၢပကဘၣ်တီၢ်လီၤပှီၢ်ကွံာ် Operation အောင်ဇေယျအဂီၢ်န့ၣ် မ့ၢ်ဝဲဒၣ်လၢပဒီတကလုာ်အပတီၢ်လၢပဝဲဒၣ်ကညီဖိအိၣ်လၢထံပူၤကီၢ်ပူၤမ့ၢ်ဂ့ၤ ထံချၢကီၢ်ချၢမ့ၢ်ဂ့ၤ တၢ်လီၢ်ကိးပူၤဒဲးလၢပကညီဖိအိၣ်သကုၤဆးဒးန့ၣ် မ့ၢ်ဝဲဒၣ်ပမူပဒါလၢပကဘၣ်မၤအီၤတုၤ အလၢထီၣ်ပှဲၤထီၣ်န့ၣ် မ့ၢ်ဝဲဒၣ်တၢ်တခါလၢပအဲၣ်ဒိးဒုးသ့ၣ်ညါလိာ်သး ဒီးပမုၢ်လၢ်သကိးဝဲဒၣ်လၢပဝဲဒၣ်ကိးဂၤဒဲး မ့ၢ်ပမူပဒါအဃိပကမၤအီၤလ့တုၤလ့တီၤ စးထီၣ်တနံၤညါအံၤ ဒ်ပပာ်ပနီၣ်ဝဲဒၣ် 45 သီအတီၢ်ပူၤမ့ၢ်ဂ့ၤ, ဒီးတၢ်ပာ်ပနီၣ်စ့အနီၣ်ဂံၢ်လၢအမ့ၢ်ဝဲဒၣ် အကကွဲၢ် 20 လၢစ့ယိၤမ့ၢ်ဂ့ၤန့ၣ် ပနာ်လၢကလၢထီၣ်ပှဲၤထီၣ်ဝဲဒီး ပကခါထီၣ်သကိးပခီၣ်ကါဆူမဲာ်ညါန့ၣ် မ့ၢ်ဝဲဒၣ်တၢ်ကတိၤဟ့ၣ်ဂံၢ်ဘါ ဒီးတၢ်ဆၢမုၢ်လၢ် ဒီးတၢ်ပာ်ဂံၢ်ပာ်ဘါလိာ်ပသး လၢတၢ်မၤသကိးတၢ်ဆူမဲာ်ညါတုၤလၢပကီၢ်သဘျ့တစုန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲလၢခံကတၢၢ်န့ၣ်လီၤ. တၢ်ဘျုးကိးဂၤဒဲးန့ၣ်လီၤ.